ပတူၢ်လိာ်မုာ်နၤလၢ Nebraska ကညီတဝၢန့ၣ်လီၤ. ယၤယမံၤမ့ၢ်နီၢ်ၡိစ့ဂ့ၤ, ဒီးတနံၤညါအံၤ ပတၢ်ဂ့ၢ်ခိၣ်တီလၢ ပသရၣ်မုၣ်ဖိတဂၤအံၤ ကဟဲဒုးဟ့ၣ်ခီဟ့ၣ်နီၤပှၤ ဒီးဒုးသ့ၣ်ညါနၢ်ပၢၢ်အါထီၣ်ပှၤန့ၣ် အခိၣ်တီမ့ၢ်ဝဲဒၣ် တၢ်ဃုထၢတၢ်အီၣ်တၢ်အီလၢ အန့ၢ်ဂံၢ်န့ၢ်ဘါဖဲပညါ အါထီၣ်အဆၢကတီၢ်န့ၣ်လီၤ. အဃိန့ၣ် ဝံသးစူၤသရၣ်မုၣ်ဖိ, ဝံသးစူၤတဲပၠးပှၤ နမံၤဆူကမျၢၢ်လၢအကွၢ်တၢ်န့ၣ်တက့ၢ်. မ့ၢ်ဟါလၢဂ့ၤကိးဂၤဒဲးနီၤ, ယမံၤလၢ Florence Nightingale, ယဟဲလၢထံထၣ်စွ့ဆူၣ်ချ့ကဟုကယာ်အခၢၣ်စးန့ၣ်လီၤနီၤ. တၢ်ဘျုးဒိၣ်မး, အဃိန့ၣ် ဝံသးစူၤ တၢ်ဂ့ၢ်ခိၣ်တီတနံၤညါအံၤလၢနကဟ့ၣ်ခီဟ့ၣ်နီၤပှၤန့ၣ် ပဟ့ၣ်လီၤက့ၤနၤတၢ်ဆၢကတီၢ်လၢနကဟ့ၣ်ခီဟ့ၣ်နီၤပှၤဒီး တဲဘၣ် တဲနၢ်ပၢၢ်အါထီၣ်ပှၤန့ၣ်လီၤနီၤ. မ့ၢ်အဝဲတၢ်လၢယအဲၣ်ဒိးဟဲတဲဖျါလၢတဟါညါအံၤမ့ၢ်နီၤ, အဝဲတၢ်ဂ့ၢ်ခိၣ်သ့ၣ်လၢပကဟဲတဲဖျါန့ၣ် ပအဲၣ်ဒိးဟဲဟ့ၣ်ကူၣ်ဟ့ၣ်ဖးလိာ်သးမ့ၢ်နီၤ, လၢနကဃုထၢတၢ်အီၣ်လၢအန့ၢ်ဂံၢ်န့ၢ်ဘါလၢနမိၢ်ပှၢ်အဂီၢ်လၢနသးပှၢ်ထီၣ်ဆၢကတီၢ်န့ၣ် အဝဲလၢကျဲဒ်လဲၣ်မ့ၢ်နီၤ, အဝဲတၢ်ဂ့ၢ်အရ့ဒိၣ်ဃုထံၣ် လၢပအဲၣ်ဒိးဟဲဟ့ၣ်နီၤဟ့ၣ်ခီလိာ်သးလၢတဟါညါအံၤန့ၣ်မ့ၢ်နီၤ. မ့ၢ်အဝဲတၢ်အီၣ်တၢ်အီလၢန့ၢ်ဂံၢ်န့ၢ်ဘါအခီပညီစံးတၢ်န့ၣ်မ့ၢ်နီၤ, အဝဲ လၢနသးဘီၣ်ဆၢကတီၢ်ဒီးလၢနသးပှၢ်ဆၢကတီၢ်န့ၣ် အတဒ်သိးလိာ်သးဘၣ်မ့ၢ်နီၤ. အဃိသတးန့ၣ်န့ၣ် ဖဲနသးပှၢ်ထီၣ်ဆၢကတီၢ်ဒ်န့ၣ်န့ၣ် အဝဲ တၢ်အီၣ်တၢ်အီလၢန့ၢ်ဂံၢ်န့ၢ်ဘါအခီပညီန့ၣ်တမျိုးမ့ၢ်နီၤ, မ့မ့ၢ်လၢနသးဘီၣ်ခးအီၤဒ်န့ၣ်တမျိုး. အဃိသတးန့ၣ်န့ၣ် အကဲဝဲဒ်သိးမ့ၢ်နီၤ, အဒိ အဝဲန metabolism မ့ၢ်နီၤ, ဖဲနသးပှၢ်ထီၣ်အခါန့ၣ်န့ၣ် န metabolism န့ၣ် တဒ်သိးဒီးနသးဘီၣ်ဆၢကတီၢ်ဘၣ်မ့ၢ်နီၤ. Metabolism အခီပညီစံးတၢ်န့ၣ်မ့ၢ်နီၤ, ကယဲၢ်မ့ၢ်တၢ်အီၣ်လၢနအီၣ်အီၤတရၢန့ၣ်န့ၣ် အဝဲ အက့ၤဒုးအိၣ်ထီၣ်က့ၤဝဲဒၣ် အဝဲတၢ်ဂံၢ်တၢ်ဘါလၢနမိၢ်ပှၢ်ပူၤမ့ၢ်နီၤ. အဝဲ အဃိသတးန့ၣ်န့ၣ် ဖဲနသးပှၢ်ထီၣ်ဆၢကတီၢ်န့ၣ် န metabolism တရၢန့ၣ်အီၤဒ်န့ၣ် အသဟီၣ်လီၤကၢ်မ့ၢ်နီၤ, တဒ်သိးဖဲနသးဘီၣ်ဆၢကတီၢ်ဘၣ်, နသးဘီၣ်ဆၢကတီၢ်န့ၣ် နအီၣ်တၢ်အါထဲလဲၣ်ထဲလဲၣ် နာ်က့သ့ၣ်ဂ့ၤ အကဲဝဲ metabolism တရၢန့ၣ် အဝဲ convert က့ၤဝဲဒၣ်ချ့မးမ့ၢ်နီၤ, လၢအဝဲလၢတၢ်ဂံၢ်တၢ်ဘါန့ၣ်မ့ၢ်နီၤ. နာ်က့သ့ၣ်တုၤလၢနသးပှၢ်ထီၣ်လံအီၤဒ်န့ၣ် အဝဲ အတၢ်မၤန့ၣ်လီၤကဘှီလီၤမ့ၢ်နီၤ. အဂၤတမံၤန့ၣ်အီၤဒ်န့ၣ်န့ၣ် ဖဲပအိၣ်လၢထံလီၢ်ကီၢ်ပူၤအခါဒီး ဖဲပအိၣ်ဖဲအံၤ ဖဲလၢ US အီၤဒ်န့ၣ်န့ၣ် တၢ်အီၣ်တၢ်အီလၢပအီၣ်သ့ၣ်တဖၣ်အလီၤဆီလိာ်သးမ့ၢ်နီၤ, အတဒ်သိးလိာ်သးဘၣ်, ဘျီဒ်တၢ်ဟူးတၢ်ဂဲၤသ့ၣ်တဖၣ်စ့ၢ်ကီး တဒ်သိးလိာ်သးဘၣ်. အဃိသတးန့ၣ်န့ၣ် အဝဲတၢ်အီၣ်လၢနအီၣ်အီၤလၢလၢန့ၣ်အီၤဒ်န့ၣ် အကဲဝဲဒၣ်လၢအဝဲ organic ဒ်သိးဒီးပသူၣ်အီၤဖျးအီၤလၢပနီၢ်ကစၢ် ကသံၣ်ကသီသ့ၣ်မနုၤသ့ၣ်တဖၣ်ဘၣ်မ့ၢ်နီၤ. အဝဲဘျီဒ်န့ၣ် ဖဲဖဲအံၤအီၤဒ် ဖဲလၢပအိၣ်လၢပထံလီၢ်ကီၢ်ပူၤအီၤဒ် ပအီၣ်တၢ်မ့ၢ်ဝံၤအီၤဒ် ပဟူးပဂဲၤအါမ့ၢ်နီၤ, တဒ်သိးဒီးဖဲဖဲအံၤဘၣ် ဖဲအံၤပအီၣ်တၢ်ဝံၤဘျီ ပကဘၣ်လဲၤဖဲလဲၣ်က့ၤဖဲလဲၣ်လဲၤတဘၣ်ဘၣ်မ့ၢ်နီၤ. အဃိသတးန့ၣ်န့ၣ် အကဲဝဲဒၣ် အဝဲ ပ metabolism လၢက burn ဝဲဒၣ်မ့ၢ်နီၤ, လၢက convert က့ၤဝဲဒၣ် တၢ်ဂံၢ်တၢ်ဘါသဟီၣ်သ့ၣ်တဖၣ်န့ၣ် အသဟီၣ်လီၤကၢ်ဖဲနသးပှၢ်ထီၣ်ဆၢကတီၢ်မ့ၢ်နီၤ. အဃိသတးန့ၣ် ပအဲၣ်ဒိးမၢသုလုၢ်ပိာ်ထွဲဝဲဒၣ်တၢ်ဟ့ၣ်ကူၣ်လၢလာ်သ့ၣ်တဖၣ်အသိးနီၤ, လၢပကဟ့ၣ်နီၤဟ့ၣ်ခီသုလၢသုတၢ်အိၣ်ဆူၣ်အိၣ်ချ့ကဂ့ၤအဂီၢ်မ့ၢ်နီၤ. မ့ၢ် ဒ်သိးယနီၢ်ကစၢ်နာ်က့ လၢညါခါ ယနီၢ်ဆံးဆံးခါ ယဒိၣ်ထီၣ်န့ၣ် ယအီၣ်တၢ်ညါဒီဒူၣ်ညါ, ယမၤတဘီၣ်ဘၣ်. ခဲခဲန့ၣ် ယဂုာ်ကျဲးစၢးအီၣ်စှၤလီၤတၢ် အီၣ်စှၤလီၤတၢ်နာ်က့န့ၣ် ယဘီၣ်ထီၣ်ချ့ဂ့ၤမး ဘၣ်မနုၤန့ၣ် ပညါအါထီၣ်မ့ၢ်နီၤ. အဃိန့ၣ် အရ့ဒိၣ်ဒိၣ်မးနီၤ. အဃိန့ၣ် တၢ်ဟ့ၣ်ကူၣ်ဟ့ၣ်ဖးသ့ၣ်တဖၣ်န့ၣ် မ့ၢ်တၢ်လၢအရ့ဒိၣ်ဒိၣ်မး အဃိန့ၣ် ပကလူၤပိာ်ထွဲန့ၣ်တက့ၢ်နီၤ. မ့ၢ်နီၤ, အဝဲပကစဲးလဲၤဝဲဒၣ်တၢ်ဂ့ၢ်အရ့ဒိၣ်ဃုထံၣ်မ့ၢ်နီၤ, လၢအဝဲပအဲၣ်ဒိးဟ့ၣ်နီၤဟ့ၣ်ခီလိာ်သးလၢတဟါညါအံၤမ့ၢ်နီၤ. အဝဲတၢတထံၣ်န့ၣ်န့ၣ် အဝဲနကြၢးသ့ၣ်ညါမ့ၢ်နီၤ, တၢ်အီၣ်လၢအန့ၢ်ဂံၢ်န့ၢ်ဘါတခွးန့ၣ် အလီၤဂာ်ဒ်လဲၣ်မ့ၢ်နီၤ, အဝဲပအဲၣ်ဒိးတဲပျးသုတစဲး. ခံထံၣ်တထံၣ်အီၤဒ်န့ၣ်န့ၣ် အဝဲပကဃုထၢတၢ်အီၣ်လၢအန့ၢ်ဂံၢ်န့ၢ်ဘါန့ၣ် ပကဘၣ်ကွၢ်ဃုထၢအီၤဒ်လဲၣ်မ့ၢ်နီၤ, ပအဲၣ်ဒိးဟ့ၣ်ကူၣ်ဟ့ၣ်ဖး. အဝဲသၢထံၣ်တထံၣ်န့ၣ်အီၤဒ်န့ၣ် အဝဲတၢ်လၢနမ့ၢ်လဲၤလၢ ဆိုင် ပူၤသ့ၣ်န့ၣ် အိၣ်ဒီးတၢ်ကျးပနီၣ်သ့ၣ်တဖၣ်မ့ၢ်နီၤ, နကဘၣ်ကွၢ်အီၤဒ်လဲၣ်ဒ်လဲၣ်မ့ၢ်နီၤ, အဝဲတၢ်ကျးပနီၣ်အိၣ်. ဘျီဒ်န့ၣ် လွံၢ်ထံၣ်တထံၣ်အီၤဒ်န့ၣ်န့ၣ် အဝဲအိၣ်ဝဲဒၣ်တၢ်ကရၢကရိသ့ၣ်တဖၣ်အိၣ်လၢဟ့ၣ်ကူၣ်ဟ့ၣ်ဖးဝဲဒၣ် နကြၢးသူဝဲဒၣ် အဝဲတၢ်ဟ့ၣ်ကူၣ်ဟ့ၣ်ဖးသ့ၣ်တဖၣ်ဒ်လဲၣ်မ့ၢ်နီၤ. ယဲၢ်ထံၣ်တထံၣ်အီၤဒ်န့ၣ်န့ၣ် အကဲဝဲဒၣ် ဖဲနမ့ၢ်သးပှၢ်ထီၣ်ဆၢကတီၢ်ဒ်န့ၣ်န့ၣ် အကဲ နမိၢ်ပှၢ်န့ၣ်ဃ့ထီချ့မ့ၢ်နီၤ, အဃိသတးန့ၣ် မ့ၢ်ကြၢးအီၣ်တၢ်ထံတၢ်နိမ့ၢ်အါမ့ၢ်နီၤ, တၢ်ဟ့ၣ်ကူၣ်ဟ့ၣ်ဖးသ့ၣ်တဖၣ်န့ၣ် ယဲၢ်ထံၣ်တထံၣ်မ့ၢ်နီၤ. အလီၢ်ခံကတၢၢ်တထံၣ်အီၤဒ်န့ၣ်န့ၣ် ဘၣ်ဃးလၢ ပှၤတနီၤနီၤဒ်န့ၣ် အဝဲကပှ့ၤအီၣ်တၢ်အီၣ်ဂီၢ်မ့ၢ်နီၤ, အဝဲသ့ၣ် budget မ့ၢ်တလၢၤဘၣ်သ့ၣ်ဂ့ၤ တၢ်ဟ့ၣ်ကူၣ်အိၣ်မ့ၢ်နီၤ, လၢတၢ်န့ၢ်ဘျုးလၢအဝဲသ့ၣ်အဂီၢ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်မ့ၢ်နီၤ. ပကစဲးလဲၤလၢတၢ်ဂ့ၢ်တတၢတထံၣ်မ့ၢ်နီၤ, ပကလဲၤလၢအဝဲ detail တက့ၢ်မ့ၢ်နီၤ. တတၢတထံၣ်န့ၣ်န့ၣ် အဝဲဒ်သိးဖဲမုၢ်ကပတဲအသိးလီၤ, တၢ်အီၣ်တခွးလၢ okay အဝဲဖဲမုၢ်ကမ့ၢ်နီၤ ပတဲအသိးလီၤန့ၣ် တတၢတထံၣ်န့ၣ် တၢ်အီၣ်တခွးလၢအန့ၢ်ဂံၢ်န့ၢ်ဘါန့ၣ် အလီၤဂာ်ဒ်လဲၣ်မ့ၢ်နီၤ, အဝဲ ဘျီဒ်န့ၣ်န့ၣ် အကဲ ပကဘၣ်ကွၢ်အီၤဒ်လဲၣ်မ့ၢ်နီၤ. အဝဲတၢ်အီၣ်လၢအမ့ၢ်န့ၢ်ဂံၢ်န့ၢ်ဘါန့ၣ်မ့ၢ်နီၤ, နအီၣ်အမ့ၢ်ဝံၤန့ၣ် နတူၢ်ဘၣ်လၢနအိၣ်ကမၢၤ, ဘျီဒ်န့ၣ် အဝဲ နဂံၢ်နဘါအိၣ်မ့ၢ်နီၤ, ဟ့ၣ်နၤတၢ်ဂံၢ်တၢ်ဘါမ့ၢ်နီၤ, တၢ်အီၣ်လၢအန့ၢ်ဂံၢ်န့ၢ်ဘါသ့ၣ်န့ၣ်. အဃိသတးန့ၣ် အဒိမ့ၢ်နီၤ ခွးတခွးအပူၤန့ၣ် အဝဲ နကဘၣ်ဃုထၢတၢ်အီၣ်လၢ ပၣ်ဃုာ်လၢဒ်သိးဒီးတၢ်ဒိးတၢ်လၣ်မ့ၢ်ဂ့ၤမ့ၢ်နီၤ ဘူးစူၤသ့ၣ်တဖၣ် မ့တမ့ၢ်ဆီဒံၣ် အဝဲ တၢ်နုၢ် မ့ၢ်နီၤ လၢကပာ်အီၤဒ်န့ၣ်ဒီးတၢ်နုၢ်ထံ မ့တမ့ၢ်ပဲနုၢ်ထံမ့ၢ်နီၤ ကိးဝဲဒၣ်လၢ dairy မ့ၢ်နီၤ ကယဲၢ်မ့ၢ်တၢ်တခါခါလၢပှၤတ့အီၤလၢအဝဲကျီနုၢ်ထံသ့ၣ်တဖၣ်မ့ၢ်နီၤ အဝဲတၢ်ရဲၣ်န့ၣ်စ့ၢ်ကီး အဝဲတၢ်ဂ့ၢ်ကဲထီၣ်တၢ်ဂံၢ်တၢ်ဘါလၢပှၤသူၣ်က့သးပှၢ်အဂီၢ် ဘျီဒ်န့ၣ်အဂၤတမံၤန့ၣ် USDA ပာ်ဖျါထီၣ်စ့ၢ်ကီးဝဲဒၣ်ဝဲမ့ၢ်နီၤ တၢ်အီၣ်ကလုာ်ကလုာ်သ့ၣ်တဖၣ်လၢ ကြၢးအိၣ်လၢနခွးပူၤမ့ၢ်နီၤ အဝဲပာ်ဖျါထီၣ်ဝဲဒၣ် ကိးဝဲဒၣ်လၢ My Plate မ့ၢ်နီၤ ပှၤလၢသ့ၣ်ညါရၢန့ၣ် လဲၤကွၢ်အီၤသ့စ့ၢ်ကီး မ့ၢ်အဝဲ တၢ်ဟ့ၣ်ကူၣ်ခံထံၣ်တထံၣ်မ့ၢ်နီၤ တၢ်ဟ့ၣ်ကူၣ်ခံထံၣ်တထံၣ်အီၤဒ်န့ၣ် ပကကွၢ်ဃုဝဲဒၣ် တၢ်အီၣ်လၢအန့ၢ်ဂံၢ်န့ၢ်ဘါန့ၣ် ပကကွၢ်အီၤဒ်လဲၣ်မ့ၢ်နီၤ မ့ၢ်သ့န့ၣ်မ့ၢ်နီၤ ဟးဆှဲးတၢ်အီၣ်လၢအအိၣ်လၢအသိအချါအါ မ့တမ့ၢ်န့ၣ် အဟီအါ မ့တမ့ၢ်အဆၢတလၢသ့ၣ်တဖၣ်မ့ၢ်နီၤ အါတက့ၢ်ပှၤသူၣ်က့သးပှၢ်သ့ၣ်တဖၣ်မ့ၢ်နီၤ တၢ်ရဲၣ်န့ၣ်ကြၢးဟးဆှဲး လၢကစၢ်တၢ်အိၣ်ဆူၣ်အိၣ်ချ့အဂီၢ်မ့ၢ်နီၤ အဝဲဘျီဒ်န့ၣ်န့ၣ် တၢ်အီၣ်လၢအန့ၢ်ဂံၢ်န့ၢ်ဘါန့ၣ်မ့ၢ်နီၤ အဝဲ လၢတၢ်လၢန့ၢ်ဂံၢ်န့ၢ်ဘါတခွးပူၤန့ၣ်မ့ၢ်နီၤ ကဘၣ်အိၣ်ဝဲဒၣ်ဒီးတၢ်အလွဲၢ် အမျိုးစုံမ့ၢ်နီၤ အခီပညီန့ၣ် ဒ်သိးတၢ်ကွဲးလွဲၢ်လီၤမ့ၢ်နီၤ အခီပညီန့ၣ် တမ့ၢ်ထဲလၢမ့ၤဝးဝးတခါဘၣ် တမ့ၢ်ထဲလၢမ့ၤတခါလီၤဒီးတၢ်ညၣ်လဲၤလဲၤလီၤတမ့ၢ်ယဲၢ်ဘၣ်မ့ၢ်နီၤ အဝဲမ့ၤတခွးပူၤန့ၣ်စ့ၢ်ကီးကဘၣ်အိၣ်ဝဲဒီးအဝဲတၢ်အကံၢ်အစီမ့ၢ်နီၤ တၢ်အထူးအစီလၢအလၢအပှဲၤ အဝဲလၢ နကစၢ်တၢ်အိၣ်ဆူၣ်အိၣ်ချ့အဂီၢ်မ့ၢ်နီၤ အဟးယၢ်ရၢန့ၣ်မ့ၢ်နီၤ အဒိမ့ၢ်နီၤ တၢ်အီၣ်တခွးန့ၣ်န့ၣ် အဝဲနကဘၣ်ဃုထၢတၢ်အီၣ်သ့ၣ်တဖၣ်မနုၤလဲၣ်မ့ၢ်နီၤ တၢ်အီၣ်သ့ၣ်တဖၣ်န့ၣ်န့ၣ် နဘၣ်ဃုထၢတၢ်အီၣ်လၢအအိၣ်ဒီးအစီလၢ တၢ်အစီတခါလၢပှၤထံၣ်န့ၢ်အီၤလၢဒ်သိးဒီးလၢ တၢ်ဖံးတၢ်ညၣ်အကျါမ့ၢ်ဂ့ၤမ့ၢ်နီၤ ကိးဝဲဒၣ် lean protein မ့ၢ်နီၤ အဝဲ တၢ်ဖံးတၢ်ညၣ်အကျါမ့ၢ်ဂ့ၤ ညၣ်မ့ၢ်ဂ့ၤမ့ၢ်နီၤ တၢ်ဒံၣ်ဒ်သိးဒီးဆီဒံၣ်သ့ၣ်မ့ၢ်ဂ့ၤ တခါအံၤတခါအံၤမ့ၢ်နီၤ ပထိးသ့ၣ်တဖၣ်အကျါစ့ၢ်ကီး ပထံၣ်အီၤ lean protein သ့မ့ၢ်နီၤ အဝဲန့ၣ်တခါန့ၣ် ဘၣ်န့ၣ်လၢအဂၤတခါအီၤဒ်န့ၣ် ဒ်သိးဖဲမုၢ်ကပတဲအသိးလီၤ တၢ်သူတၢ်သၣ် တၢ်ဒိးတၢ်လၣ်သ့ၣ်တဖၣ်စ့ၢ်ကီးအရ့ဒိၣ်ဒိၣ်မးမ့ၢ်နီၤ တၢ်န့ၣ်အီၤဒုး အဝဲဟ့ၣ်နၤတၢ်အိၣ်ဆူၣ်အိၣ်ချ့ ဘုစူၤသ့ၣ်တဖၣ်မ့ၢ်ဂ့ၤ ဃုသးသ့ၣ်တဖၣ်မ့ၢ်ဂ့ၤ နာ်က့သ့ၣ်ဂ့ၤ အဝဲဝဲပာ်ပနီၣ်ဃာ်မ့ၢ်နီၤ တဘၣ်လိၣ်တမ့ၢ်လၢဃုသးဒီဒူၣ်ယဲၢ်မ့ၢ်နီၤ ကဘၣ်အိၣ်တမ့ၢ်နီၤ အဝဲသ့ၣ်ခွဲးလီၤဃာ်ဝဲဒၣ် အဝဲဘၣ်န့ၣ် တၢ်နုၢ်ထံလၢအသိအချါတအါဘၣ်တရၢန့ၣ်မ့ၢ်နီၤ အဝဲစ့ၢ်ကီးအဝဲပဟ့ၣ်ကူၣ်လၢ အဝဲ အီန့ၢ်အီၤမ့ၢ်နီၤ အဝဲနာ်က့သ့ၣ်တိၢ်နီၣ်ဃာ်တခါမ့ၢ်နီၤ တဘၣ်ဃုထၢတၢ်အီၣ်လၢ အံသၣ်အါသ့ၣ်တဖၣ်န့ၣ်ဘၣ် ဘၣ်န့ၣ် ဃုထၢတၢ်အီၣ်လၢ လုၢ်ယဲၢ်အါမ့ၢ်နီၤ ကဲဒ်သိး fibers အါသ့ၣ်တဖၣ်စ့ၢ်ကီးမ့ၢ်နီၤ ဘၣ်န့ၣ်ဒီး တၢ်ဒံၣ်သ့ၣ်တဖၣ်မ့ၢ်နီၤ ဆီဒံၣ်သ့ၣ်တဖၣ်စ့ၢ်ကီး မ့ၢ် တၢ်ဘျုးဒိၣ်မးန့ၣ်လီၤနီၤ. အဃိန့ၣ် တၢ်အီၣ်တခွးန့ၣ် ပကဘၣ်ဃုထၢကၠၢ်ကၠၢ်နးနးလီၤနီၤ. အဝဲဒၣ်ပမ့ၢ်မၤတၢ်အလွဲၢ်ဒ်သိး တၢ်ဒိးတၢ်လၣ်န့ၣ် အလွဲၢ်အိၣ်မျိုးမျိုး အလွဲၢ်အလါလါဖိ အဘီဘီဖိ အဂီၤဂီၤဖိမ့ၢ်အိၣ်ဒီး ပမ့ၢ်အီၣ်ဒီးကကဲထီၣ်တၢ်ဂံၢ်တၢ်ဘါဒိၣ်မးန့ၣ်လီၤနီၤ. မ့ၢ်နီၤ အဝဲသၢထံၣ်တထံၣ်နီၤ အဝဲသၢထံၣ်တထံၣ်န့ၣ်န့ၣ် အဝဲဖဲနမ့ၢ်လဲၤလၢ site န့ၣ်မ့ၢ်နီၤ အဝဲပှၤဆါတၢ်သ့ၣ်တဖၣ်စ့ၢ်န့ၣ်န့ၣ် အဝဲသ့ၣ် ကျးပနီၣ်ဃာ်ဝဲဒၣ်မ့ၢ်နီၤ အဝဲလၢ နာ်က့သ့ၣ်ပှၤသူၣ်က့သးပှၢ်နီၢ်နီၢ်ဒုးဖးကလီၤကျိာ်တဘၣ်ဘၣ်အဃိသတးန့ၣ် အဝဲ လဲၤလၢ site န့ၣ်သ့ၣ် ကွၢ်ဝဲတဘၣ်ဘၣ်မ့ၢ်နီၤ နာ်က့သ့ၣ်ပှၤလၢအကွၢ်ထွဲပှၤသူၣ်က့သးပှၢ်ရၢန့ၣ်မ့ၢ်နီၤ ပှၤလၢအဖးဘၣ်ရၢန့ၣ်အီၤဒ်န့ၣ်န့ၣ် ဖဲလဲၤပှ့ၤတၢ်လၢကျးပူၤအခါန့ၣ်န့ၣ် အဝဲနကထံၣ်ဝဲဒၣ်တၢ်ကျးပနီၣ်ဝဲဒၣ် FDA မ့ၢ်နီၤ FDA အမဲရကၤပဒိၣ်သ့ၣ်တဖၣ် အဝဲသ့ၣ်မၤဝဲဒ်သိးဒီး ကညီလၢပှၤပှ့ၤတၢ်ဖိသ့ၣ်တဖၣ်အဂီၢ်မ့ၢ်နီၤ လၢတၢ်အီၣ်လၢနကြၢးအီၣ်န့ၣ် အဝဲ နကြၢးအီၣ်မနုၤမနုၤလဲၣ်န့ၣ်မ့ၢ်နီၤ အဝဲသ့ၣ်မၤညီလီၤလၢနဂီၢ်ဖးဒိၣ်ညါမ့ၢ်နီၤ အဝဲအဃိသတးန့ၣ်န့ၣ် အဝဲ ဟ့ၣ်ကူၣ်ဟ့ၣ်ဖးနၤမ့ၢ်နီၤ အဒိဒ်သိးဒီး calories ပၢ်စါလဲၣ် ဘၣ်ဒ်န့ၣ်ဒီး တၢ်ဆၢပၢ်ထဲလဲၣ် တၢ်ဟီပၢ်ထဲလဲၣ် အဝဲသ့ၣ်ကျးပနီၣ်ဃာ်ဝဲန့ၣ်နၤခဲလၢာ်လီၤမ့ၢ်နီၤ အဃိသတးန့ၣ် တၢ်အီၣ်လၢအန့ၢ်ဂံၢ်န့ၢ်ဘါ တၢ်အီၣ်န့ၣ် အဝဲ အကလဲၣ် တၢ်ဂံၢ်တၢ်ဘါမ့ၢ်အါတလၢသ့ၣ်ဂ့ၤ အကဲထီၣ်တၢ်ဆူးတၢ်ဆါလၢနဂီၢ်သ့ၣ်သ့မ့ၢ်နီၤ calories မ့ၢ်အါတလၢန့ၣ် အကဲဒ်သိးဒီး သွံၣ်ထီၣ်တၢ်ဆါမ့ၢ်နီၤ သွံၣ်တိသ့ၣ်တဖၣ်မ့ၢ်ဂ့ၤ အဝဲတၢ်ဆါ ဒ်သိးဒီးသးတၢ်ဆါသ့ၣ်တဖၣ်မ့ၢ်ဂ့ၤ တၢ်ရၢန့ၣ် အဝဲကဲထီၣ်သးသ့မ့ၢ်နီၤ အဃိသတးန့ၣ် ဘၣ်ပလီၢ်သးလၢတၢ်အီၣ်တၢ်အီတကပၤမ့ၢ်နီၤ မ့ၢ် မ့ၢ်အကဲဝဲဒၣ်မ့မ့ၢ်ယၤ ယဟံၣ်ဖိဃီဖိန့ၣ် ယအိၣ်လၢယမိၢ်ယပၢ် ယမိၢ်ယပၢ်န့ၣ် အဝဲဒၣ်မ့ၢ်ကလဲၤပှ့ၤတၢ်န့ၣ် ယလဲၤပိာ်အခံ ဘၣ်မနုၤဃိန့ၣ် ပကဲဖိတဂၤဒီး ပကျၢၤကလၤဝါကျိာ်ဒီး ပမ့ၢ်လဲၤပိာ်ပမိၢ်ပၢ်အခံဒီး ပလဲၤကွၢ်စၢၤအီၤတၢ်အီၣ်တၢ်အီတခါန့ၣ် မ့ၢ်အကြၢးအီၣ်တကြၢးအီၣ်ဒီး အကဲဝဲဒၣ် အဝဲသ့ၣ်တဖၣ်ဒီးကဒိးန့ၢ်ဘၣ်တၢ်ဂံၢ်တၢ်ဘါလၢအဂ့ၤဒီး ပတၢ်ရ့လိာ်ဘၣ်ထွဲလၢဟံၣ်ဖိဃီဖိပူၤဒီး ကဂ့ၤအါထီၣ်စ့ၢ်ကီးနီၤ အဃိန့ၣ် ဒ်သိးလၢနမၤတၢ်တခါန့ၣ် အန့ၢ်ဘၣ်တၢ်လုၢ်အပှ့ၤခံခါညါမ့ၢ်နီၤ မ့ၢ်အဃိန့ၣ် အဂ့ၤဒိၣ်မးန့ၣ်လီၤ. နီၤ. နီၣ်ဂံၢ်လွံၢ်မ့ၢ်နီၤ, လၢလွံၢ်ထံၣ်တထံၣ်အီၤဒ်န့ၣ်န့ၣ် အဝဲပအဲၣ်ဒိးဟ့ၣ်ကူၣ်သုလၢသုကဟံးန့ၢ်တၢ်ဟ့ၣ်ကူၣ်မ့ၢ်နီၤ. အဝဲနမ့ၢ်ကွၢ်လၢအဝဲ KSN website ပူၤသ့ၣ်တဖၣ်စ့ၢ်ကီး ပှၤ post လီၤ ဒ်သိးတၢ်အီၣ်လၢနဂံၢ်န့ၢ်ဘါမ့ၢ်ဂ့ၤ အဝဲ video သ့ၣ်ဒီဒူၣ်ညါမ့ၢ်နီၤ လၢသုကဟံးန့ၢ်ဝဲဒၣ်အဂီၢ်မ့ၢ်ဂ့ၤ, လီၤ website အိၣ်တနီၤနီၤစ့ၢ်ကီး အဝဲသ့ၣ် အဝဲဟ့ၣ်ကူၣ်ဟ့ၣ်ဖးလၢ ဒ်သိးဒီးအဝဲနကသူဝဲဒၣ် အဝဲသ့ၣ် တၢ်နဲၣ်ကျဲသ့ၣ်တဖၣ်မ့ၢ်နီၤ လၢဒ်သိးဒီးအဝဲကကဲဘျုးလၢနဂီၢ် လၢနကကွၢ်ထွဲလီၤနကစၢ်အဂီၢ်ဒ်လဲၣ်ဒ်လဲၣ်မ့ၢ်နီၤ. အကဲဝဲဒၣ် လၢနကကွၢ်ထွဲလီၤနတယဲၢ်အဂီၢ်န့ၣ်န့ၣ် အဝဲ နကဘၣ်အီၣ်တၢ်အီၣ်အမျိုးအစားမနုၤမနုၤလဲၣ်န့ၣ် app တနီၤနီၤန့ၣ် အဝဲပျးနၤမ့ၢ်နီၤ လၢအဝဲ app ပူၤန download သ့န့ၣ်အိၣ်မ့ၢ်နီၤ. လၢအတၢ်ကရၢကရိကိးဝဲဒၣ်လၢ the American Heart Association မ့ၢ်နီၤ ဟ့ၣ်ကူၣ်ဟ့ၣ်ဖးစ့ၢ်ကီးဝဲဒၣ်ပှၤသးနံၣ် 60 ဆူဖီခိၣ်တဖၣ်န့ၣ်မ့ၢ်နီၤ ဘၣ်ဃးလၢတနံၤတနံၤအဂီၢ် အဝဲသ့ၣ်ကဘၣ်ဃုထၢတၢ်အီၣ် calorie စါလဲၣ်စါလဲၣ်သ့ၣ်အိၣ်မ့ၢ်နီၤ. မ့မ့ၢ်လၢအဝဲသ့ၣ်ဟ့ၣ်ကူၣ်ဝဲဒၣ်လၢ general မ့ၢ်နီၤ လၢ general ဒ်န့ၣ် ပှၤပိာ်မုၣ်သးနံၣ် 60 ဆူဖီခိၣ်သ့ၣ်တဖၣ်န့ၣ်မ့ၢ်နီၤ ဆူဖီခိၣ်သ့ၣ်တဖၣ်န့ၣ်န့ၣ် အကလိၣ်ဘၣ်ဝဲဒၣ် calories န့ၣ်မ့ၢ်နီၤ လၢတသီတီၢ်ပူၤန့ၣ်န့ၣ် အဝဲ 1600 တုၤလၢ 2200 မ့ၢ်နီၤ အဘၢၣ်စၢၤ လၢပှၤကိးဂၤဒဲးအဂီၢ်မ့ၢ်နီၤ လၢ general ဘၣ်မ့မ့ၢ်လၢ အဝဲပိာ်ခွါတခီဒ်န့ၣ်မ့ၢ်နီၤ အဝဲသ့ၣ်ကလိၣ်ဘၣ်ဝဲဒၣ်လၢတသီတီၢ်ပူၤန့ၣ်မ့ၢ်နီၤ calories 2000 တုၤလၢ 2600 မ့ၢ်နီၤ 2600 အဝဲ calories မ့ၢ်နီၤ. နာ်က့သ့ၣ်က့ ဒိးသန့ၤထီၣ်သးလၢအဝဲသ့ၣ် သးနံၣ်ဖီခိၣ် မုၣ်ခွါ မ့တမ့ၢ်န့ၣ် ဖုနီၣ်ထီနီၣ်ဖု မ့တမ့ၢ်တယၢ မ့တမ့ၢ်ဘၣ်အီၤဒ်န့ၣ်န့ၣ် ဒီးတၢ်ဟူးတၢ်ဂဲၤ အဝဲဒ်လဲၣ်အဖီခိၣ်န့ၣ်မ့ၢ်နီၤ အဝဲသ့ၣ် အဝဲ calories လၢကဘၣ်အီၣ်ဝဲန့ၣ် အိၣ်ဝဲဒၣ်စ့ၢ်ကီးလီၤဆီမ့ၢ်နီၤ. တခါန့ၣ်အီၤဒ်န့ၣ် နမ့ၢ်လဲၤဝဲဒၣ်လၢ USDA website ပူၤန့ၣ် ကိးဝဲဒၣ် My Plate မ့ၢ်နီၤ အဝဲတခါန့ၣ်အီၤဒ်န့ၣ်န့ၣ် ပှၤလၢအဲၣ်ဒိးသ့ၣ်ညါအါထီၣ်တၢ်ဂ့ၢ်တၢ်ကျိၤဖဲန့ၣ် အီၤဒ်လဲၣ်ဖဲန့ၣ်သ့ဘၣ်လဲၤကွၢ်ဝဲဒၣ်သ့မ့ၢ်နီၤ ဒိးသန့ၤထီၣ်သးလၢအဝဲသ့ၣ်နီၢ်ကစၢ်တၢ်အိၣ်သးအဖီခိၣ်န့ၣ် လဲၤကွၢ်ဝဲဖဲန့ၣ်သ့နီၤ. မ့ၢ်အဃိန့ၣ်ဒုး တဟါညါ ယမ့ၢ်က့ၤလၢဟံၣ်ဒုး ယကအီၣ်ထီၣ်ဝဲဒၣ် app တခါန့ၣ်နီၤ ဘၣ်မနုၤဃိန့ၣ် ခဲခဲန့ၣ် ယအဲၣ်ဒိးဃဲၤလီၤတစဲးဖိမ့ၢ် ဘၣ်မနုၤဃိန့ၣ် တၢ်ဟူးတၢ်ဂဲၤလီၤစှၤ ဘၣ်မနုၤဃိန့ၣ် ပသးပှၢ်ထီၣ်ဒီး ပဖံးတၢ်မၤတၢ် ပလဲၤတၢ်မၤဒီး ပနီၣ်ကါ ပတဟူးတဂဲၤအါအါဘၣ်မ့ၢ်အဃိန့ၣ် အဲၣ်ဒိးလီၤဃဲၤနာ်က့မၤတန့ၢ်ဘၣ်အဃိန့ၣ် ပလိၣ်ဘၣ်တၢ်ဟ့ၣ်ကူၣ်ဟ့ၣ်ဖးအဃိန့ၣ် ပမ့ၢ်လဲၤကွၢ်က့ၤလၢ USDA My Plate အခါန့ၣ်ဒုး ယဆိကမိၣ်ဒုး ဘၣ်သ့ၣ်ကဃဲၤလီၤသ့လီၤနီၤ. မ့ၢ်အဝဲပှၤလၢ ဖးကလီတဘၣ် ဘၣ်အဂီၢ်ဒ်န့ၣ် ဖိလံၤသ့ၣ်အိၣ်ပျးသ့သ့မ့ၢ်နီၤ ပျးဝဲသ့သ့လၢကဘၣ်သူကလဲၣ်ကလဲၣ်မ့ၢ်နီၤ. အဝဲမ့ၢ် အဝဲယဲၢ်ထံၣ်တထံၣ်မ့ၢ်နီၤ ယဲၢ်ထံၣ်တထံၣ်အီၤဒ်န့ၣ်န့ၣ် အဝဲ ဒ်သိးဖဲမုၢ်ကယ introduce လီၤတစဲးအသိးန့ၣ်မ့ၢ်နီၤ အဝဲပှၤလၢသူၣ်က့သးပှၢ်ထီၣ်န့ၣ်မ့ၢ်နီၤ အဝဲ ကလဲၣ် အဝဲနမိၢ်ပှၢ်န့ၣ် အဝဲဆီတလဲသးအဃိသတးန့ၣ်န့ၣ် အဝဲနဃ့ထီမ့ၢ်နီၤ နမိၢ်ပှၢ်ပူၤဃ့ထီဆူၣ်မ့ၢ်နီၤ အဃိသတးန့ၣ် အရ့ဒိၣ်လၢ အဝဲသုကအီတၢ်ထံတၢ်နိမ့ၢ်နီၤ ထံန့ၣ်မ့ၢ်စ့ၢ်ကီးတၢ်ဂံၢ်တၢ်ဘါတခါလၢအဟ့ၣ်နၤတၢ်အိၣ်ဆူၣ်အိၣ်ချ့မ့ၢ်နီၤ အဝဲအဃိသတးန့ၣ်န့ၣ် အဝဲလ့ၤတက့ၢ်တဘၣ်ပာ်ဃ့ထီသုမိၢ်ပှၢ်ဘၣ်မ့ၢ်နီၤ မ့ၢ်သ့န့ၣ် တနံၤတနံၤန့ၣ် အီန့ၢ်ထံတစဲးစဲး ဒ်သိးထံချီသ့ၣ်မ့ၢ်ဂ့ၤ တဘျီခီထံချီဆၢမ့ၢ်နီၤ အဝဲတၢ်ထံတၢ်နိသ့ၣ်တဖၣ် နာ်က့သ့ၣ်ဂ့ၤ ကသံၣ်သရၣ်မ့ၢ်ဟ့ၣ်နၤအခွဲးမး အဝဲအီတၢ်ထံတၢ်နိလၢ အဟီမ့ၢ်ဂ့ၤ အဆၢမ့ၢ်ဂ့ၤ တၢ်ရ့န့ၣ်မ့ၢ်နီၤ မ့ၢ်ကသံၣ်သရၣ်မ့ၢ်တဟ့ၣ်ခွဲးအီၤဒီး လ့ၤတက့ၢ်ဟးဆှဲးမ့ၢ်နီၤ အတက့ၢ်အဝဲပှၤသူၣ်က့သးပှၢ်သ့ၣ်တဖၣ်ကြၢးဟးဆှဲး လၢအဝဲသ့ၣ်တၢ်အိၣ်ဆူၣ်အိၣ်ချ့အဂီၢ်မ့ၢ်နီၤ နညါမ့ၢ်အိၣ်ထီၣ် 60 ဆူဖီခိၣ်လံန့ၣ် ဒ်သိးဖဲမုၢ်ကတဲလီၤမ့ၢ်နီၤ နမိၢ်ပှၢ်သ့ၣ်တဖၣ်အဝဲ အတၢ်ဂံၢ်တၢ်ဘါသဟီၣ်အလီၤစှၤဝဲဃ့ထီထီၣ်မ့ၢ်နီၤ အဃိသတးန့ၣ် နတၢ်န့ၣ်အဃိသ့ၣ်န့ၣ် အဝဲ အီန့ၢ်အဝဲတၢ်ဒိးတၢ်လၣ်သ့ၣ်တဖၣ်လၢအအိၣ်ဒီးအထံနိ ဒ်သိးဒီးတၢ်သူတၢ်သၣ်သ့ၣ်တဖၣ်လၢအအိၣ်ဒီးထံနိမ့ၢ်အါမ့ၢ်နီၤ အဝဲလၢနကစၢ်တၢ်အိၣ်ဆူၣ်အိၣ်ချ့အဂီၢ် တၢ်နုၢ်ထံစ့ၢ်ကီးတဘၣ်အီလၢအဝံၣ်သူအါအါန့ၣ်ဘၣ်မ့ၢ်နီၤ မၤဒ်သိးဒီးအဝဲ low fat တရၢန့ၣ်မ့ၢ်နီၤ လၢသိးလၢတၢ် အဝဲအဝံၣ်သူတအါဘၣ်တရၢန့ၣ်မ့ၢ်နီၤ မ့ၢ်ဒ်သိးယပၢ်န့ၣ် အဝဲဒၣ်န့ၣ် အီထံအါဂ့ၤမး အဝဲဒၣ်ဂီၤခီန့ၣ် အပၢၢ်ထီၣ်န့ၣ် အီထံညါ ခံခွးပှဲၤပှဲၤခွးဖးဒိၣ်နီၤ အဝဲဒၣ်န့ၣ် အဃိန့ၣ် ယကွၢ်ယပၢ်န့ၣ် အဝဲဒၣ်အဖျါအိၣ်ဆူၣ်အိၣ်ချ့ဂ့ၤမး အဖံးအညၣ်န့ၣ် တဃ့ထီဘၣ် နမ့ၢ်အီထံမ့ၢ်အါ နမိၢ်ပှၢ်မ့ၢ်အိၣ်ဒီးထံလၢလၢပှဲၤပှဲၤန့ၣ် အကဝဲဒၣ်နဖံးနညၣ်နာ်က့အဖျါဘျ့နီၤ အဝဲဒၣ်န့ၣ် အကဲဝဲဒၣ် အမၤဟ့ၣ်နၤတၢ်အိၣ်ဆူၣ်အိၣ်ချ့ဒီးနဟးနလဲၤနက့ၤနဖံးနမၤ မုာ်ထီၣ်တစဲးက့နီၤ အဃိန့ၣ် ဘၣ်ဃးလၢတၢ်နုၢ်ထံန့ၣ် ပမ့ၢ်လဲၤလၢ ဆိုင် န့ၣ် ပကထံၣ်တၢ်နုၢ်ထံန့ၣ် အခိၣ်ပဲာ်အိၣ် အခိၣ်ပဲာ်ဂီၤဂီၤ မ့တမ့ၢ်န့ၣ် အခိၣ်ပဲာ်လါလါ လါလါအဲၣ်ဒ်သိးမူခိၣ်အလွဲၢ် ဒီးအဂၤတခါန့ၣ် လၢအခိၣ်ပဲာ်အ pink pink န့ၣ်မ့ၢ် အဃိန့ၣ် မ့မ့ၢ်ပှၤသူၣ်က့သးပှၢ်န့ၣ် ပဟ့ၣ်ကူၣ်လၢကအီၣ်ဝဲဒၣ် တၢ်နုၢ်ထံလၢအခိၣ်ပဲာ်လၢအလွဲၢ်အဂီၤကၢ်ကၢ်န့ၣ် အ pink တခါန့ၣ်နီၤ ဘၣ်မနုၤဃိန့ၣ် ပှၤထုးထီၣ်က့ၤဝဲဒၣ်တၢ်သိတၢ်ချါဝံၤလံန့ၣ်လီၤနီၤ. တၢ်ဘျုးနီၤ. မ့ၢ်အဝဲဃုထံၣ်တထံၣ်မ့ၢ်နီၤ, လၢခံကတၢၢ်တထံၣ်, အကဲဝဲဒၣ်ပှၤသူၣ်က့သးပှၢ်တနီၤနီၤန့ၣ် အဝဲသ့ၣ်တၢ်ဟဲနုာ်မ့ၢ်နီၤ အဝဲဒီး တလဲၤတဘၣ်ဂီၢ်ဘၣ် ဘၣ်မနုၤန့ၣ်မ့ၢ် တၢ်အီၣ်လၢနံၣ်ဂံၢ်န့ၢ်ဘါန့ၣ် အပှ့ၤဒိၣ်မးမ့ၢ်နီၤ အပှ့ၤဒိၣ်မးအဃိသတးန့ၣ်န့ၣ် အဝဲလၢကီၢ်အမဲရကၤပူၤန့ၣ်မ့ၢ်နီၤ ပဒိၣ်အဝဲဟ့ၣ်ဝဲဒၣ်တၢ်ခွဲးတၢ်ယာ်မ့ၢ်နီၤ ပှၤကမျၢၢ်အဂၤ 4 ကကွဲၢ်ဘျဲၣ်န့ၣ် တနံၣ်တနံၣ်တီၢ်ပူၤန့ၣ် အဝဲသ့ၣ်ဒိးန့ၢ်ဘၣ်ဝဲဒၣ် တၢ်မၤစၢၤလၢပဒိၣ်အိၣ်ဘၣ်ဃးလၢတၢ်အီၣ်တကပၤဒ်သိးဒီး food stamp သ့ၣ်တဖၣ်မ့ၢ်နီၤ အဝဲသ့ၣ်ပာ်ပနီၣ်ဃာ်ဝဲဒၣ် ပှၤနီၣ်တဂၤန့ၣ် တလါန့ၣ် တပီၢ် 13 dollar မ့ၢ်နီၤ အဃိသတးန့ၣ်န့ၣ် အဝဲပှၤလၢအတသ့ၣ်ညါဒံးဘၣ်သ့ၣ်တဖၣ်အဂီၢ်မ့ၢ်နီၤ ပှၤဟဲတုၤသီသ့ၣ်တဖၣ်မ့ၢ်ဂ့ၤမ့ၢ်နီၤ ပှၤလၢတသ့ၣ်ညါဘၣ်သ့ၣ်တဖၣ်အဂီၢ်န့ၣ်န့ၣ် အဝဲပှၤလၢအဝဲ program တခါအံၤအိၣ်မ့ၢ်နီၤ လၢတၢ်အီၣ်တၢ်အီတကပၤမ့ၢ်နီၤ လၢပှၤကိးဂၤဒဲးအဂီၢ် တမ့ၢ်ထဲပှၤသူၣ်က့သးပှၢ်ဘၣ်န့ၣ် က့ၤသ့ၣ်ဂ့ၤ ပှၤလၢအသ့ၣ်ညါပှၤသူၣ်က့သးပှၢ်လၢတဒိးန့ၢ်ဘၣ်တၢ်န့ၢ်ဘျုးတခါအံၤဘၣ်မ့ၢ်အိၣ်အီၤဒ်န့ၣ် ဟဲတီၢ်ဝဲဒၣ်လၢ ကညီတဝၢရူၢ်သ့ၣ်သ့မ့ၢ်နီၤ အဝဲပဟ့ၣ်ကူၣ်ဟ့ၣ်ဖးလၢအဝဲ တၢ်ခွဲးတၢ်ယာ်အိၣ်ပှၤလၢ ကညီတဝၢရူၢ်လၢ Madison မ့ၢ်ဂ့ၤ လၢ Omaha မ့ၢ်ဂ့ၤ လၢ Lincoln မ့ၢ်ဂ့ၤ ဘၣ်န့ၣ် တမ့ၢ်ထဲကညီတဝၢရူၢ်ဘၣ်သ့ၣ်ဂ့ၤ အဝဲတၢ်ကရၢကရိလၢအမၤစၢၤဒ်သ့ၣ်တဖၣ်သ့ၣ်အိၣ်ဒီဒူၣ်ညါဒ်သိးဒီး အဝဲပှၤလၢကွၢ်ထွဲပှၤသူၣ်က့သးပှၢ် home health care သ့ၣ်တဖၣ်မ့ၢ်ဂ့ၤမ့ၢ်နီၤ အဝဲလဲၤဖဲန့ၣ်သ့စ့ၢ်ကီးမ့ၢ်နီၤ. မ့ၢ်အဃိန့ၣ် ပမ့ၢ်တၢ်သံကွၢ်မ့ၢ်အိၣ်တမံၤမံၤန့ၣ် အဝဲဒၣ်ဆဲးကျိးပှၤ မ့တမ့ၢ်န့ၣ် ဆဲးကျိးဝဲဒၣ်ပသရၣ်မုၣ် Florence အဝဲဒၣ်အတၢ်ဖံးတၢ်မၤလီၢ်သ့လီၤနီၤ. အဃိန့ၣ် တၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တၢ်လၢအလုၢ်ပှ့ၤဒိၣ်ဒိၣ်မး ပမ့ၢ်ဒိးန့ၢ်ဘၣ်တၢ်အီၣ်တၢ်အီဒီး ပမ့ၢ်သ့ၣ်ညါလၢအီၤ တၢ်မၤစၢၤပှၤအလီၢ်အကျဲအိၣ်စ့ၢ်ကီးနီၤ. အဃိန့ၣ် ပကဟံးဃာ်ဝဲဒၣ်တၢ်ခွဲးတၢ်ယာ်တခါအံၤန့ၣ်တက့ၢ်နီၤ. အဃိန့ၣ် တဟါညါပစံးဘျုးဘၣ်နၤဒိၣ်မးန့ၣ်လီၤနီၤ သရၣ်မုၣ်. အဝဲဒၣ်ပမၤလိန့ၢ်တၢ်ဒီဒူၣ်ညါနီၤ ပမ့ၢ်ကနၣ်ထံထံန့ၣ် တၢ်ဂ့ၢ်ခိၣ်တီ ဃုခါတခါအံၤန့ၣ် ဃုခါလၢာ်အံၤန့ၣ် မ်မ့ၢ်ဝဲဒၣ်တၢ်လၢအရ့ဒိၣ်ကိးခါဒဲးန့ၣ်လီၤ. အဃိန့ၣ် ယနာ်သပှၢ်ကတၢၢ်လၢကမျၢၢ်သ့ၣ်တဖၣ်လၢအဝဲဒၣ်ကွၢ်ဝဲဒၣ် ပတၢ်ဂီၤမူတခါအံၤန့ၣ် ကဒိးန့ၢ်ဘၣ်တၢ်မၤလိတခါခါ ဒီးပတၢ်ဟ့ၣ်ကူၣ်ဟ့ၣ်ဖး သုတၢ်ဟ့ၣ်ကူၣ်ဟ့ၣ်ဖး လၢပကြၢးမၤဂ့ၤထီၣ်မ့ၢ်ဂ့ၤ တၢ်ဂ့ၢ်ခိၣ်တီအဂုၤအဂၤလၢ ပှၤကမျၢၢ်ဖိအဲၣ်ဒိးသ့ၣ်ညါအါထီၣ်မ့ၢ်ဂ့ၤန့ၣ် ဝံသးစူၤတဲကျၢၤပှၤသ့ဝဲဒၣ်န့ၣ်လီၤနီၤ. ဒီးသရၣ်မုၣ်ဝံသးစူၤတဲဘၣ်အါထီၣ်က့ၤပှၤဘၣ်ဃးလၢနတၢ်ဖံးတၢ်မၤအလီၢ်သ့ၣ်တဖၣ်န့ၣ်တက့ၢ်နီၤ. မ့ၢ်လီၤ. မ့ၢ်အဝဲ ယ ဒ်သိးဖဲမုၢ်ကၢအံၤတဲအသိးလီၤမ့ၢ်နီၤ အဝဲယမံၤလၢ Florence ယဟဲလၢအဝဲ ထံထၣ်စွ့ဆူၣ်ချ့ကဟုကယာ်အခၢၣ်စးမ့ၢ်နီၤ. အဝဲပဝဲသ့ၣ်တဖၣ် ပတၢ်ကရၢကရိန့ၣ်မ့ၢ်နီၤ အဝဲပမၤစၢၤဝဲဒၣ် ပကွၢ်ထွဲဝဲဒၣ်ပှၤသူၣ်က့သးပှၢ်မ့ၢ်ဂ့ၤမ့ၢ်နီၤ ပှၤလၢအက့ၢ်အဂီၤတလၢပှဲၤဘၣ်မ့ၢ်ဂ့ၤ အဒိပှၤလၢ ဘၣ်ဒိဘၣ်ထံး ဘျီဟဲက့ၤစံၣ်လီၤလၢတၢ်ဆါဟံၣ် ပှၤဘၣ်ကွၢ်ထွဲက့ၤအီၤမ့ၢ်ဂ့ၤ ဘျီဒ်န့ၣ် ပှၤလၢအဟိထီၣ်ဟိလီၤလၢအနီၢ်ကစၢ်တသ့ဘၣ် ဘၣ်ဟးထီၣ်အဝဲဆီၣ်အဝဲထီၣ်လီၤအဝဲသ့ၣ်မ့ၢ်ဂ့ၤမ့ၢ်နီၤ. ဘျီန့ၣ် ပှၤလၢအအိၣ်တဆူၣ်ဘၣ်လၢတၢ်ဆၢကတီၢ်ဖးယံာ်ဒ်သိး နၤတၢ်ရှ့တၢ်ဆါသ့ၣ်တဖၣ်မ့ၢ်နီၤ အဝဲပမၤစၢၤအဝဲသ့ၣ် ဘၣ်ဆၣ်ပတၢ်ကရၢကရိဖဲန့ၣ် ပတမၤပာ်သးဒီးအဝဲ ဒ်သိး medical တကပၤဘၣ်မ့ၢ်နီၤ ပတၢ်န့ၣ် non medical မ့ၢ်နီၤ. အဃိသတးန့ၣ်န့ၣ် ကယဲၢ်မ့ၢ် ဒ်သိးဒီး ဖီၣ်တၢ်ပူလီၢ်သ့ၣ်မနုၤသ့ၣ်အီၤဒ်န့ၣ်န့ၣ် ပအဝဲပတပာ်သးဘၣ် ပမၤတသ့ဘၣ်မ့ၢ်နီၤ. အခီပညီန့ၣ် ပမၤတန့ၢ်ဘၣ် နာ်က့သ့ၣ်ဂ့ၤ အဝဲ လၢဒုးအီၣ်ဝဲညီကသံၣ်စ့ၢ်ကီး ပမၤတသ့ဘၣ်မ့ၢ်နီၤ. အကဲဝဲဒၣ်ကသံၣ် အဝဲသ့ၣ်န့ၣ် ပှၤဆါန့ၣ်အိၣ်ဒီးအကစၢ်ကသံၣ်သရၣ်မုၣ်လီၤလီၤဆီဆီ ဘျီန့ၣ် အဝဲသ့ၣ် case work အိၣ်လီၤလီၤဆီဆီ case work အိၣ်လီၤလီၤဆီဆီလၢကဟဲကွၢ်အဝဲသ့ၣ်တလါတဘျီမ့ၢ်နီၤ. ပှၤဒုးပမၤစၢၤအဝဲသ့ၣ်သ့ဖဲလၢအဝဲအသ့အလီၢ်အလီၢ်မ့ၢ်နီၤ. ဘျီဒ်န့ၣ် ပတၢ်ပညိၣ်အဝဲ ပအိၣ်ဝဲဒၣ်စ့ၢ်ကီးဒီးပတၢ်မုၢ်လၢ်ကွၢ်စိဒီး ပတၢ်ကရၢကရိ တၢ် အကလဲၣ် mission မ့ၢ်နီၤ အဝဲလၢပကဘၣ် အဝဲပကွၢ်ထွဲပှၤသူၣ်က့သးပှၢ်ယဲလဲၣ်မ့ၢ်နီၤ. ပတၢ်ပညိၣ်အီၤဒ်န့ၣ်န့ၣ် အဝဲဒ်သိးဒီးပှၤလၢအအိၣ်ဒီးပှၤသ့ၣ်တဖၣ်န့ၣ်န့ၣ် ကအိၣ်မုာ်ဘၣ်မ့ၢ်နီၤ အဝဲသ့ၣ်တၢ်အိၣ်ဆူၣ်အိၣ်ချ့ကဂ့ၤထီၣ်က့ၤအဂီၢ် ဘျီဒ်တၢ်ဘံၣ်တၢ်ဘၢလၢအဝဲသ့ၣ်အဂီၢ်မ့ၢ်နီၤ အဝဲကအိၣ်ဘၣ်တၢ်အိၣ်မူ ကလဲၣ် lifestyle လၢအက့ၢ်စီအဂ့ၤမ့ၢ်နီၤ လၢ quality လၢအဂ့ၤ ဘျီဒ်န့ၣ် ပကွၢ်ထွဲအဝဲသ့ၣ်လၢအဂ့ၤကတၢၢ် ဘျီန့ၣ်အဂၤတမံၤန့ၣ် ပဟ့ၣ်အဝဲသ့ၣ်တၢ်အဲၣ်တၢ်ကဟုကယာ်မ့ၢ်နီၤ အဝဲလၢအဝဲသ့ၣ် ဟံၣ်ဖိဃီဖိကျါမ့ၢ်ဂ့ၤ အဝဲပတၢ်ကရၢကရိခါဆါမ့ၢ်ဂ့ၤမ့ၢ်နီၤ တၢ်လၢအဝဲသ့ၣ်လိၣ်သ့ၣ်တဖၣ် ပမၤလၢပှဲၤထီၣ်န့ၢ်အဝဲသ့ၣ်မ့ၢ်နီၤ ဘျီန့ၣ်ပပျးအဝဲသ့ၣ်တၢ်အဲၣ်မ့ၢ်နီၤ ခီပညီန့ၣ် ကလုာ်တဒ်သိးဘၣ် အဝဲက့ၢ်ဂီၤတဒ်သိးဘၣ် တၢ်ဘူၣ်တၢ်ဘါတဒ်သိးဘၣ် တၢ်စူၢ်တၢ်နာ်တဒ်သိးဘၣ် နာ်က့သ့ၣ်ဂ့ၤ ပဟ့ၣ်အဝဲသ့ၣ်တၢ်ထဲသိးတူၢ်သိးမ့ၢ်နီၤ တၢ်ကွၢ်ဖုၣ်ထံဖုၣ်ထီလိာ်သးသ့ၣ်တဖၣ်တအိၣ်ဘၣ်မ့ၢ်နီၤ အဝဲပမၤလၢအဂ့ၤကတၢၢ် ဘျီန့ၣ်အဂၤတခါန့ၣ်န့ၣ် ပကွၢ်အဝဲသ့ၣ်လၢတၢ်မ့ၢ်တၢ်တီပူၤ ဘျီန့ၣ်အဝဲသ့ၣ် မ့ၢ်နီၤ အဝဲသ့ၣ်ဃုထၢလၢအဝဲသ့ၣ်ကအိၣ်လၢအဝဲသ့ၣ်ကစၢ်ဟံၣ်ဘၣ် ကွၢ်လၢဟံၣ်တမ့ၢ်လၢတၢ်ဆါဟံၣ်ဘၣ်အဃိသတးန့ၣ်န့ၣ် အဝဲပကွၢ်ထွဲအဝဲသ့ၣ်အဂ့ၤကတၢၢ်လၢဟံၣ်ပူၤ ဘျီဒ်န့ၣ်န့ၣ် အဝဲသ့ၣ်တၢ်လၢအဝဲသ့ၣ် တၢ်ခူသူၣ်မ့ၢ်နီၤ တခါအံၤတခါန့ၣ် ပတဟ့ၣ်နီၤဟ့ၣ်ခီလၢပှၤဂၤဘၣ်မ့ၢ်နီၤ အဝဲ အကဲပပာ်ဃာ်လၢတၢ်ဘံၣ်တၢ်ဘၢ လၢပ လၢပရူးလီၤမ့ၢ်နီၤ. အဝဲဘၣ်န့ၣ် လီၢ်ခံကတၢၢ်တခါန့ၣ်မ့ၢ်နီၤ ပမၤစၢၤအဝဲသ့ၣ်လၢတၢ်သူၣ်အိၣ်သးအိၣ်ပူၤမ့ၢ်နီၤ လၢအဝဲတၢ်အဲၣ်ဘၣ်အဝဲသ့ၣ်သပှၢ်ပှၢ်ပူၤမ့ၢ်နီၤ. အဝဲအဃိသတးန့ၣ် အဝဲပကွၢ်ထွဲအဝဲသ့ၣ်လၢတၢ်ကဟုကယာ်လၢတၢ်နၢ်ပၢၢ်ပူၤမ့ၢ်နီၤ. မ့ၢ် သရၣ်မုၣ် Florence ပနၢ်ဟူဘၣ်လၢအဝဲဒၣ် ပှၤအိၣ်ဝဲဒၣ်တနီၤမ့ၢ် အတဲဝဲဒၣ်လၢ နတၢ်ကရၢကရိန့ၣ် အဝဲဒၣ်ဟ့ၣ်မၤစၢၤစ့ၢ်ကီးလီၢ်မံလၢသူၣ်က့သးပှၢ်အဂီၢ်စ့ၢ်ကီးန့ၣ်လီၤနီၤ. အဃိန့ၣ် ဝံသးစူၤတဲဘၣ်ပှၤအါထီၣ်ကန့ၢ်ဧါ. မ့ၢ် အဝဲမ့ၢ်နီၤ အဝဲ ဖဲပစးထီၣ်အဝဲ home care သီသီခါန့ၣ်မ့ၢ်နီၤ အဝဲပဟးလၢပှၤသူၣ်က့သးပှၢ်ဟံၣ်မ့ၢ်နီၤ ပထံၣ်ဘၣ် အဝဲသ့ၣ်တနီၤနီၤန့ၣ် အဝဲသ့ၣ်ဘၣ်မံလၢဟီၣ်ခိၣ်လၢတၢ်ဒါခိၣ်အံၤလီၤ. တနီၤနီၤဒုန့ၣ် ဃိးထီၣ်ဘၣ်ဒုန့ၣ် အဝဲသ့ၣ်ဘၣ်တၢၢ်ဂ့ၤလီၢ်မံမ့ၢ်နီၤ ကပှ့ၤဝဲလၢအသီသ့ၣ်စ့ၢ်ကီးပှ့ၤဝဲတန့ၢ်ဘၣ်. တနီၤနီၤဒုတအဲၣ်ဒိးမၤလီၤဂီၤစ့ဘၣ်အိၣ်မ့ၢ်နီၤ. အဃိသတးန့ၣ် ပထံၣ်ဘၣ်ဒီး ပသးကညီၤဘၣ်မ့ၢ်နီၤ ပတအဲၣ် ပမံတမုာ်ဘၣ်မ့ၢ်ပှၤသ့ၣ်န့ၣ်မ့ၢ်နီၤ. အဃိသတးန့ၣ် ပကွၢ်ဃုထၢန့ၢ်အဝဲသ့ၣ်လီၢ်မံလၢ အဝဲပှၤသူၣ်က့သးပှၢ်အဂီၢ်လီၤလီၤဆီဆီမ့ၢ်နီၤ. အဝဲဒ်သိးဒီးမ့ၢ်မံပၢၢ်ထီၣ်ဟိးထီၣ်ဟိးလီၤဘၣ်ကညီအဂီၢ် ပှၤသူၣ်က့သးပှၢ်တနီၤဒုန့ၣ် ဟိးထီၣ်ဟိးလီၤနာ်က့သ့ၣ် လီၢ်မံမ့ၢ်ကပၢၤလီၤယီၤတလၢ အဝဲသ့ၣ်ဆၢထၢၣ်တန့ၢ်ဘၣ်မ့ၢ်နီၤ. အဃိသတးန့ၣ် အဝဲပဃုသ့ၣ်ညါဝဲဒၣ် လီၢ်မံလၢမနုၤသ့ၣ်တဖၣ်လဲၣ်လၢအဝဲသ့ၣ်မံဘၣ်ဒုန့ၣ် ဟိးထီၣ်ဟိးလီၤဝဲကန့ၢ်အဂီၢ်မ့ၢ်နီၤ. ပထံၣ်ဘၣ်အမျးကယၤအါဒု အဝဲသ့ၣ်စဲးဝဲမ့ၢ်နီၤ ပှၤသူၣ်က့သးပှၢ်သ့ၣ်တဖၣ်စဲးဝဲ. အဃိသတးန့ၣ် ပသးမုာ်လၢအဝဲသ့ၣ် အဝဲသ့ၣ်ဒိးန့ၢ်ဘၣ်ဝဲဒၣ်အဝဲ comfort မ့ၢ်နီၤ အဝဲမံဘၣ်ဝဲလၢ အိၣ်ဘၣ်ဝဲလၢအမုာ်ညါန့ၣ်မ့ၢ်နီၤ ပသးခုလၢအဂီၢ်ဘျီဒီး ပသးအိၣ်မၤစၢၤအဝဲသ့ၣ်အါထီၣ်မ့ၢ်နီၤ. မ့ၢ် အဃိန့ၣ် ပစံးဘျုးစံးဖှိၣ်ဘၣ်ထံထၣ်စွဲ တၢ်ဖံးလီၢ်မၤလီၢ်တခါအံၤဒိၣ်မးလၢအဝဲဒၣ်န့ၣ် မၤစၢၤသူၣ်က့သးပှၢ်တကးဒံးဘၣ်န့ၣ် အဝဲသ့ၣ်တဖၣ်န့ၣ် မၤစၢၤစ့ၢ်ကီးပဝဲဒၣ် KSN လၢ Lincoln ဝဲၤဒၢးန့ၣ်လီၤနီၤ. ပဝဲၤဒၢးန့ၣ် ပတၢ်လၢာ်ဘူၣ်လၢာ်စ့ တလါဘၣ်တလါသ့ၣ်တဖၣ်န့ၣ် လၢာ်ဝဲဒၣ်ဒီဒိၣ်ညါ ဘၣ်ဆၣ်သနာ်က့န့ၣ် ထံထၣ်စွဲ တၢ်ဖံးလီၢ်မၤလီၢ်တခါန့ၣ် အဝဲဒၣ်န့ၣ် သးအိၣ်ပှၤ ဒီးမၤစၢၤပှၤ ဒီးတၢ်မၤစၢၤတခါန့ၣ် တကဲဘျုးကဲဖှိၣ်ထဲပတၢ်ကရၢတခါဘၣ်နီၤ. ပတၢ်ကရၢကရိလၢအကဲဝဲဒၣ် KSN လၢပ Lincoln န့ၣ် ပမၤစၢၤဘၣ်က့ၤပှၤကညီအဂုၤအဂၤသ့ၣ်တဖၣ်လၢအလိၣ်ဘၣ်တၢ်မၤစၢၤ ပဟ့ၣ်ခီဟ့ၣ်နီၤဘၣ် ပတၢ်မၤစၢၤဆူပှၤဂုၤပှၤဂၤအဃိန့ၣ် အဝဲသ့ၣ်တဖၣ်န့ၣ် စံးဘျုးအိၣ်ဒီးသးလၢအဝဲဒၣ်အဲၣ်ဒိးစံးဘျုးစံးဖှိၣ်က့ၤတၢ်ဒိၣ်မးန့ၣ်လီၤ. အဃိန့ၣ် စံးဘျုးဘၣ်နၤဒိၣ်မး. အဝဲပသးခုမ့ၢ်နီၤ လၢအဝဲပထံၣ်ဘၣ်လၢ KSN န့ၣ် မ့ၢ် KS လၢ Lincoln မ့ၢ်နီၤ အဝဲသ့ၣ်မၤဝဲအဂ့ၤကတၢၢ်လၢပှၤတဝၢအဂီၢ် မၤဝဲဒၣ်လၢအဝဲမုာ်သးမၤကလီ မၤဟ့ၣ်လီၤသးမ့ၢ်နီၤ အဝဲ ပထံၣ်ဘၣ်လၢအဝဲသ့ၣ်တၢ်ဟ့ၣ်လီၤသးအံၤ အကဲဘျုးလၢ အဝဲပှၤတမ့ၢ်ထဲပှၤသူၣ်က့သးပှၢ်အဂီၢ် ပှၤ community ခဲလၢာ်အဂီၢ်အဃိသတးန့ၣ်န့ၣ် အဝဲပသးအိၣ်မၤစၢၤက့ၤသုတဆီဒီးမ့ၢ်နီၤ လၢအဝဲလၢမၤစၢၤပပှၤကလုာ်ကဒဲကဒဲမ့ၢ်နီၤ ပသးခုလၢနသုတူၢ်လိာ်ပှၤလၢအဝဲ အဝဲသ့ၣ်တူၢ်လိာ်ပှၤလၢပကမၤစၢၤအဝဲသ့ၣ်အံၤမ့ၢ်နီၤ အဃိသတးန့ၣ် အဝဲပစံးဘျုးစံးဖှိၣ်ဘၣ်စ့ၢ်ကီးသုမ့ၢ်နီၤ သုမ့ၢ်အဲၣ်ဒိးသ့ၣ်ညါအါထီၣ်ဘၣ်ဃးလၢထံထၣ်စွဲ တၢ်ဂ့ၢ်တၢ်ကျိၤတစဲးအီၤဒုမ့ၢ်နီၤ အဝဲနလဲၤဝဲဒၣ်လၢအဝဲ hhshomehealthcare.com သ့လီၤမ့ၢ်နီၤ မ့တမ့ၢ်နဆဲးကျိးယၤစ့ၢ်ကီးသ့ဝဲဒၣ်န့ၣ်လီၤ. အဝဲနဆဲးကျိးစ့ၢ်ကီးကညီတဝၢရူသ့ၣ်သ့လီၤမ့ၢ်နီၤ လၢအဝဲ Lincoln န့ၣ် အဃိန့ၣ် ဒီးတဘျီန့ၣ် အဲၣ်ဒိးစံးဘျုးစံးဖှိၣ်ဘၣ်ဝဲဒၣ်ပသရၣ်မုၣ် Florence ဒိၣ်မးလၢအဝဲဒၣ်ဟဲဟ့ၣ်ခီဟ့ၣ်နီၤပှၤလၢတဟါညါအံၤ ဘၣ်ဃးဒီး တၢ်ဂ့ၢ်ခိၣ်တီလၢပကဘၣ်ဃုထၢဝဲဒၣ်တၢ်အီၣ်တၢ်အီလၢအန့ၢ်ဂံၢ်န့ၢ်ဘါဖဲပညါအိၣ်ထီၣ်ဒ်လဲၣ်န့ၣ်လီၤ. အဃိန့ၣ် ယနာ်သပှၢ်ကတၢၢ်လၢ တၢ်ဂ့ၢ်သ့ၣ်တဖၣ်အံၤန့ၣ် ကကဲထီၣ်က့ၤတၢ်ဘျုးတၢ်ဖှိၣ်လၢပပှၤကညီ လၢအိၣ်လၢပပှၤတဝၢပူၤမ့ၢ်ဂ့ၤ, ဒီးလၢပှၤလၢအကွၢ်ဝဲဒၣ်ပတၢ်ဂီၤမူတခါအံၤမ့ၢ်ဂ့ၤန့ၣ်လီၤ. ပစံးဘျုးဘၣ်နၤဒိၣ်မးလၢနဟ့ၣ်ပှၤနတၢ်ဆၢကတီၢ်, တၢ်ဆၢကတီၢ်သ့ၣ်တဖၣ်န့ၣ် လုၢ်ဒိၣ်ပှ့ၤဒိၣ်ဒိၣ်မးနာ်က့န့ၣ် နဟ့ၣ်ပှၤနဟဲလၢပအိၣ်, ဒီးနဟဲတဲဘၣ်ပှၤတၢ်ဂ့ၢ်လၢအရ့ဒိၣ်သ့ၣ်တဖၣ်န့ၣ်လီၤ. အဃိန့ၣ် တၢ်ဂ့ၢ်အဂုၤအဂၤအိၣ်ဒံးဒီဒူၣ်ညါနီၤလၢ ကမျၢၢ်သ့ၣ်တဖၣ်လၢအဲၣ်ဒိးမံသ့ၣ်ညါအါထီၣ်န့ၣ် နလဲၤဝဲဒၣ်လၢ KSN Facebook page မ့ၢ်ဂ့ၤ, လၢပ KSN website မ့ၢ်ဂ့ၤ အိၣ်ဝဲဒၣ်န့ၣ်လီၤနီၤ. ဒီးတၢ်ဂ့ၢ်တၢ်ကျိၤလၢပမ့ၢ်တမၤအီၤဒံးဘၣ်န့ၣ် ပှၤကမျၢၢ်ဖိသ့ၣ်တဖၣ်လၢအကွၢ်ဝဲဒၣ်ပတၢ်ဂီၤမူ အဲၣ်ဒိးသ့ၣ်ညါအါထီၣ်သ့ၣ်တဖၣ်န့ၣ် ကွဲးန့ၢ်ပှၤ comment လၢပတၢ်ဂီၤမူအဖီလာ်သ့ဝဲဒၣ်န့ၣ်လီၤနီၤ. အဃိန့ၣ် ပစံးဘျုးဘၣ်ပှၤကွၢ်တၢ်ဂီၤမူဖိကိးဒံနီၢ်ဂၤဒဲး, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ ကအိၣ်ဒီးတၢ်အိၣ်ဆူၣ်အိၣ်ချ့န့ၣ်တက့ၢ်နီၤ.